လၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ် တံၤဖိသကိးဖိသ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ KIC တခါ ကွဲးလီၤဝဲဒၣ်အခိၣ်တီတဲဝဲ ပှၤမၤတၢ်ဖိ လၢကၠါဖၠးတၢ်လံၣ်အီၣ်လီအီၣ်ဖဲကၠီၣ်ခဲးတဖၣ် ဂီၢ်မုၢ်ဂီၢ်ပၤ သုးလီၢ်သုးကျဲဆူ စိးစံမံၤတကပၤ. အဝဲန့ၣ်တၢ်ကစီၣ်အခိၣ်တီကွဲးလီၤဝဲဒၣ်ဖဲမဟါတနံၤ 23 နွံ 2026 န့ၣ်လီၤ. အဝဲန့ၣ် ကၠါဖၠးပှၤမၤတၢ်ဖိတဲဝဲဒၣ် ဆိကမိၣ်သးကမ့ၢ်ပှၤတရူးတဒူၣ်န့ၣ်လီၤ တဲဝဲဒၣ် ဖဲအသုဝဲအိၣ်တၢ်လီၢ်န့ၣ် ဘၣ်ဒီးအတၢ်စံၣ်တပျ့ၤဘၣ် တၢ်ပှၤခးလီၤသး အဃိသတးဒီးတဲဝဲဒၣ် ဘျဲသုးကဒါက့ၤလီၤ လဲၤထီၣ်ကဒါက့ၤလၢ စိးစံမံၤတကပၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ ကညီကီၢ်စဲၣ် ရၤမတံ ကလံၤထံး ကၠီၣ်ခဲးလီၢ်ကဝီၤ online တၢ်လံၣ်အီၣ်လီအီၣ်ကျိၣ်စ့အတၢ်မၤကၠါဖၠး ထံဂုၤကီၢ်ဂၤပှၤမၤတၢ်ဖိ ပှၤလၢအကထိတဖၣ် ဖဲမဟါတနံၤ လါယူၤလံ 22 သီအနံၤ စးထီၣ်ဖဲမုၢ်ဃ့ၢ်လီၤအကတီၢ်န့ၣ် အဝဲသ့ၣ်သုးလီၢ်သုးကျဲ ဒီးလဲၤဆူ DKBA သုးလီၢ်ခိၣ်သ့ၣ်ဟီၣ်ကဝီၤ လၢအမ့ၢ်စိးစံမံၤတကပၤအဂ့ၢ်န့ၣ် သ့ၣ်ညါဘၣ်လၢယိၤပယီၤထံဆၢကီၢ်ဆၢ တၢ်ကစီၣ်ဂံၢ်ခီၣ်ထံးအအိၣ်န့ၣ်လီၤ. တၢ်သုဝဲ အတၢ်မၤလီၢ်အိၣ်ဖဲတၢ်တခွ့ၣ်တၢ်တပီၣ်န့ၣ် အါမးနီၤ တဘျုးတီၤညါ ရၤမတံကလံၤထံးတၢ်လီၢ်န့ၣ် ပယီၤသုးကရူၢ်တဖၣ် မၤပျံၤမၤဖုးတၢ် လၢတၢ်ကထီၣ်ဒုးတၢ်လၢကလံၤကျါ ခးလီၤတၢ်ဒိၣ်ဒိၣ်မုၢ်မုၢ် ဒီးဖဲစှၤသီအတီၢ်ပူၤအံၤန့ၣ် အဝဲသ့ၣ်တဖၣ် အတၢ်ဟူးတၢ်ဂဲၤလၢကလံၤကျါ တ့ၢ်လီၤမ့ၣ်ပိၢ်အံၤ တုၤဃီၤဆူကၠီၣ်ခဲးလီၢ်ကဝီၤ လၢအမ့ၢ်တၢ်လီၢ်တတီၤ လၢပှၤတရူးဖိတဖၣ်အိၣ်ဝဲအါ ဃုာ်ဒီးပှၤထံဂၤကီၢ်ဂၤတဖၣ်အဃိ ပှၤသ့ၣ်တဖၣ်န့ၣ် သုးလီၢ်သုးကျဲဝဲအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. နအိၣ်တံၢ်တံၢ်ကဲထီၣ်ဘၣ် တၢ်လၢပယီၤသ့ၣ်ညါတရူးသ့ၣ်ညါတလၢာ်ဘၣ်, ဒီးယါထုးထုးလီၤပှၤရၢၢ်န့ၣ် အဃိသတးဒီးနဘၣ်သုးတၢ်ဃီ နဘၣ်ပျဲန့ၢ်အကျဲလီၤ. ပှၤလၢအပာ်ဖျါထီၣ်တၢ်တဂၤတဲဝဲ မဟါတနံၤဒီတနံၤ တနံၤညါအံၤဒီတနံၤ ကအိၣ်ပှၤလၢအကထိညါ ခီဖျိလၢကဘီယူၤဟဲခးလီၤတၢ်အဖီခိၣ်န့ၣ် အဝဲသ့ၣ်ဟဲထီၣ်ဝဲလၢကၠီၣ်ခဲးတကပၤ ဆူသ့ၣ်ဘီဘိ ဒီးဆူစိးစံမံၤတကပၤ ကျဲဒီတဘိန့ၣ်လီၤ. အိၣ်တ့ၢ်လၢကျဲကပၤနာ်က့ ဒီဒူၣ်ဒီထၢလီၤ. အဝဲသ့ၣ်တနီၤဟဲလၢအကစၢ်သိလ့ၣ်အိၣ် ဝံသးစူၤ, အဝဲသ့ၣ်တနီၤဟဲလၢအကစၢ်အသိလ့ၣ်အိၣ်ဝဲအသိး, ပှၤဘၣ်မူဘၣ်ဒါဖဲန့ၣ်တဖၣ် လဲၤတီၣ်ဆှၢအဝဲသ့ၣ်နာ်က့အိၣ်လီၤ. န့ၣ် ရၤမတံကီၢ်ဆၣ်ပှၤလၢတပာ်ဖျါအမံၤတဂၤစံးဝဲန့ၣ်လီၤ. လၢကမ့ၢ်ကငါပှၤကါလီၤတၢ်အသုဝဲသ့ၣ်တဖၣ်စံးဝဲ ဒီး ကန့ၣ်လီၤ တၢ်အိၣ်တၢ်လၢတၢ်ဒုးတၢ်ယၤလီၤ လၢန့ၣ်အမဲာ်ညါ ဒ်ရၤမတံကလံၤထံးကီၢ်ဆၢ ပှၤဃ့ၢ်တၢ်ဒုးတနီၤစံးဝဲအသိး တနံၤအံၤ လါယူၤလံ 23 သီအနံၤ သနာ်က့ ပယီၤသုးတဖၣ်ဟဲထီၣ်ဒုးတၢ်လၢကလံၤကျါ ဆူကၠီၣ်ခဲးလီၢ်ကဝီၤကဒီးအဃိ တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ဝဲန့ၣ်လီၤ. ခီဖျိလၢတၢ်ဂ့ၢ်ဒ်န့ၣ်အဃိ ပှၤတနီၤဃ့ၢ်ခီဃီၤဆူယိၤကီၢ် အိၣ်ဝဲအဂ့ၢ် ပှၤဃ့ၢ်တၢ်ဒုးတဖၣ်စံးဝဲန့ၣ်လီၤ. တၢ်အတၢ်တိာ်ပာ်လၢကမၤပျီဝဲဒၣ်တၢ်တတီၤန့ၣ် ဒီးအတၢ်န့ၣ်ဒုးမ့ၢ်လဲၤက့ၤသးကလဲၣ်တဲတဘၣ်ဘၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ် ဒုးတထံၣ်ယံာ်ဘၣ်ဒီး တခီညါယိၤတၢ်ကစီၣ်နာ်က့ ပာ်ဖျါဝဲဒၣ်တအိၣ်လၢၤဘၣ် တၢ်အိၣ်သးလၢန့ၣ်တကပၤ အိၣ် Thai PBS North ပာ်ဖျါဝဲဒၣ်ပူၤစဲးပူၤမှဲး ပူၤခီၣ်ပူၤခီၣ်နီၤ ယနုာ်လီၤဖးဒီးကွၢ်ဒီးတၢ်လီၤတိၢ်လီၤဆီတအိၣ်ဘၣ်အဃိ ယတတဲဘၣ်ဘၣ် ပှၤဃ့ၢ်တၢ်ဒုး ပိာ်မုၣ်လၢမ့ၢ်လၢပာ်တဂၤစံးဝဲ ကဘီယူၤမ့ၢ်ဟဲလံန့ၣ် တနံၤအတီၢ်ပူၤ ဟဲသၢဘ့ၣ်လွံၢ်ဘ့ၣ်ဝံၤ ဒီးလၢအဝဲသ့ၣ်တ့ၢ်လီၤမ့ၣ်ပိၢ်တဖၣ် မ့ၢ်ထဲတၢ်လီၢ်တတီၤဘၣ် လဲၤတၢၢ်လီၤဝဲန့ၣ် တကပၤဝံၤ ဟဲတၢၢ်လီၤဝဲလၢအံၤတကပၤလီၤ. ပှၤလၢအအိၣ်လၢကၠီၣ်ခဲးသဝီတဖၣ်ဒုး ခီဃီၤဆူယိၤကီၢ်သဝီတကပၤလီၤန့ၣ် အဝဲစံးဘၣ် KIC ဖဲတနံၤအံၤ မုၢ်ဃ့ၢ်လီၤအကတီၢ်န့ၣ်လီၤ. တၢ်အံၤဒုးမၤတဘၣ်ဘၣ်ဒီး ကန့ၣ်လီၤ. လၢတၢ်အဝဲဒၣ်ဃ့ပူၤဖျဲးသးသမူအဃိ, ဘၣ်စံၣ်လီၤ. စုစည်းမြေ လၢအအိၣ်စီၤစုၤဒီးကၠီၣ်ခဲးလီၢ်ကဝီၤထဲ 16 ကံလိမံၤထၢၣ်အကပိာ်ကပၤ လၢအမ့ၢ် DKBA တၢ်ပၢဟီၣ်ကဝီၤတတီၤအံၤန့ၣ် ခီဖျိလၢ online တၢ်လံၣ်အီၣ်လီအီၣ် ကၠါဖၠးတဖၣ်ဟူးဂဲၤ ဒီးလဲၤတရံးအတၢ်ဖံးတၢ်မၤအဃိ ဖဲအပူၤကွံာ် လါအ့ဖြ့ၣ်န့ၣ် တၢ်လီၢ်အံၤ အစရီနုာ်လီၤလၢအပတီၢ်တုၤလၢ ကီၢ်အမဲရကၤထံဂုၤကီၢ်ဂၤကိတိာ်ဝဲၤကျိၤ ကဟ့ၣ်ဝဲခိၣ်ဖးဆူပှၤလၢအဟ့ၣ်တၢ်ကစီၣ်န့ၣ်တဖၣ်အအိၣ်အပတီၢ်န့ၣ်လီၤ. တၢ်တခါန့ၣ် လၢအပူၤကွံာ်တၢ်ကစီၣ်ဟးထီၣ်ရၤမးဒီး ကဟ့ၣ်ဝဲက့ဖးညါ နန့ၢ်ပျးန့ၢ်အလီၢ်မ့ၢ်ဘၣ်လီၤတံၢ်လီၤဆဲးန့ၣ် ဖဲန့ၣ်ဝံၤအလီၢ်ခံ ယိၤတၢ်ကစီၣ်တနီၤပာ်ဖျါဝဲဒၣ်အသိး ပသ့ၣ်ညါဘၣ်လၢကီၢ်အမဲရကၤ လီၢ်ခၢၣ်သးပှၤဃုသ့ၣ်ညါတၢ်ကရၢ FBI ဒီးယိၤထံကီၢ်ပဒိၣ် ပှၤအိၣ်ဒီးတၢ်စိကမီၤတဖၣ် လၢတၢ်ကဟ့ၣ်ခီဟ့ၣ်နီၤလိာ်သးတၢ်ဂ့ၢ်တၢ်ကျိၤတၢ်ကစီၣ် ဘၣ်ဃးပှၤလံၣ်အီၣ်လီအီၣ်တၢ်ကၠါဖၠး ဒီးပှၤခီထီၣ်ခီလီၤထံကီၢ် လၢအကမၣ်တၢ်သိၣ်တၢ်သီတဖၣ်အဂီၢ် အဝဲသ့ၣ်မၤဝဲတၢ်ထံၣ်လိာ်ကတိၤသကိးတၢ်ဖဲ ယိၤထံကီၢ်အပူၤအဂ့ၢ်သ့ၣ်ညါဘၣ်န့ၣ်လီၤ. ကဘၣ်မၤသကိးလၢယိၤတၢ်ဃီ တၢ်အဝဲပှၤသ့ၣ်တဖၣ်န့ၣ် တၢ်သူယိၤကီၢ်ခီထီၣ်ခီလီၤလီၤဒီး ကတီၢ်ခဲအံၤန့ၣ် ကၠါဖၠးလၢအအိၣ်လၢကၠီၣ်ခဲးအလီၢ်ကဝီၤအပူၤတဖၣ် ဘၣ်ဃးအဝဲသ့ၣ်တၢ်သုးလီၢ်သုးကျဲအံၤန့ၣ် BBC တၢ်ကစီၣ်ပာ်ဖျါဝဲ ဖဲလါယူၤလံ 22 သီအနံၤ လၢ DKBA တဖၣ်ထုးထီၣ်တၢ်ကလုၢ်ဒီးနဲၣ်လီၤဝဲလၢ ကၠါဖၠးတဖၣ်ကဘၣ်ဟးထီၣ်ကွံာ်လၢကၠီၣ်ခဲးလီၢ်ကဝီၤအပူၤ တချုးဒံးလၢလါယူၤလံ 28 သီအနံၤ ဘၣ်ဒံးန့ၣ်လီၤ. အဝဲန့ၣ် လၢဟီၣ်ကဝီၤဖဲန့ၣ် အတၢ်ဟ့ၣ်ပလီၢ် ဝံၤဘျီန့ၣ်ဒီး ကွဲးဝဲဒၣ်ဘၣ်ဃးဒီးတၢ်ဂ့ၢ် လၢပယီၤသုးဟဲခးလီၤတၢ်လၢကၠီၣ်ခဲးအပူၤအဃိ ပှၤဘၣ်ဒိဒီးပှၤသံအဂ့ၢ်မ့ၢ်ဂ့ၤ, ဘၣ်ဃးဒီးကၠါဖၠးပှၤမၤတၢ်ဖိတဖၣ် ဟးထီၣ်သုးလီၢ်သုးကျဲ တၢ်ထုးထီၣ်ဟ့ၣ်လီၤတၢ်ကလုၢ်အဖီခိၣ်န့ၣ် KIC ကျဲးစၢးဆဲးကျိး ဒီး DKBA ကရၢပှၤဘၣ်မူဘၣ်ဒါတဖၣ်လၢလီတဲစိ တၢ်ဆဲးကျိးအဘျီတဖၣ်အဘျီလံသနာ်က့ ဆဲးကျိးအဝဲသ့ၣ်တန့ၢ်ဒံးဘၣ်န့ၣ်လီၤ. အဝဲဒၣ် ဒ်သိးဒီးတၢ်ဂ့ၢ်ကရှဲလဲအဂီၢ် အဝဲ KIC ဂုာ်ကျဲးစၢး သံကွၢ်ဝဲဒၣ် ဘၣ်ဆၣ်သနာ်က့ဒီး တဒိးန့ၢ်ဘၣ်တၢ်စံးဆၢဒံးဘၣ်. ဒ်န့ၣ်အသိးစ့ၢ်ကီး ဖဲအပူၤကွံာ် လါယူၤလံ 6 သီအနံၤသနာ်က့ ပယီၤသုးကရူၢ် ဒီး DKBA ခိၣ်နၢ်ဒိၣ်ထီတဖၣ် ထံၣ်လိာ်ကတိၤသကိးတၢ်လၢ နေပြည်တော် န့ၣ်လီၤ. တၢ်တခါန့ၣ် ဒ်သိးဒီးပထံၣ်ဘၣ် တၢ်ကစီၣ်တနီၤဟးထီၣ်စ့ၢ်ကီး ဝံၤဘျီန့ၣ် တဲဝဲဖဲတၢ်ထံၣ်လိာ်အမူး အဝဲန့ၣ် အပူၤန့ၣ် ပယီၤသုး အတၢ်ကစီၣ်သန့ပာ်ဖျါထီၣ်ဝဲလၢတၢ်စံးကတိၤသကိးဘၣ်ဃးဒီး DKBA အသုတမၤဘၣ်ထွဲဘၣ်ဃးအသးဒီးတၢ်မၤလ့ၤတူာ်လ့ၤတီၤကၠါဖၠးအဂီၢ် ခီနီၤကွဲးဝဲဒၣ်ကလဲၣ်ခီလံ ယကဖးကွၢ်တဘျီဒီး ဖဲတၢ်ထံၣ်လိာ်သးမူး အဝဲန့ၣ်အပူၤန့ၣ် ပယီၤသုးအတၢ်ကစီၣ်သန့ပာ်ဖျါထီၣ်ဝဲလၢ တၢ်စံးကတိၤသကိးဘၣ်ဃးဒီး DKBA အသုတမၤဘၣ်ထွဲဘၣ်ဃးအသးဒီးတၢ်မၤလ့ၤတူာ်လ့ၤတီၤကၠါဖၠးအဂီၢ် တၢ်ကမၤဒ်သိးကၠါဖၠးသုတအိၣ်လၢၤလၢကၠီၣ်ခဲး ဒီးခိၣ်သၢဖျၢၣ်လၢတဂ့ၤအဂီၢ် တၢ်ကပာ်ဖှိၣ်မၤသကိးတၢ်လၢတၢ်ဒုးတၢ်ယၤ လၢကကဲထီၣ်အသးလၢကညီကီၢ်စဲၣ်အပူၤအဂီၢ် တၢ်ထံၣ်လိာ်ကတိၤသကိးဝဲအဂ့ၢ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်အဝဲဒ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးအသုဝဲမၤတၢ်မုာ်တၢ်ခုၣ်ဒုးလီၤတံၢ်လီၤ. လဲၤကတိၤသကိးတၢ်ဒုးကဘၣ်ကတိၤတၢ်ဂ့ၢ်ကါအံၤလီၤ. မၤတဘၣ်ဘၣ် မ့ၢ်ကတိၤလၢ အိၣ်ဃူကီၢ်သူလ့ၤဒုးအလဲၤတၢ်တသ့ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ် တၢ်ကစီၣ်တခါအံၤ ဘျးသးအိၣ်တခါခံခါညါနၤ လၢတၢ်ကစီၣ်တခါဃီအပူၤအံၤန့ၣ် အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ် လၢကွဲးဃာ်ဝဲဒၣ် လၢမဟါတနံၤ ဒီး တဲဂုာ်ဖးဂုာ်ပှၤကွၢ်တၢ်ဖိသ့ၣ်တဖၣ် လၢတၢ်တဂီၤညါအံၤ စဲးခံတစဲးဖိ. ယဆိကမိၣ်သးပှၤတနီၤဒုးကသ့ၣ်ညါတၢ်ကစီၣ်တခါအံၤလံနီၤ. Okay, တထဲအံၤလီၤ တၢ်ဘျုး.